တဂီၤညါအံၤ အဲၣ်ဒိးကတိၤဟ့ၣ်ဂံၢ်ဟ့ၣ်ဘါ လီၤဆီဒၣ်ပှၤလၢ ဟံၣ်ဖိဃီဖိ လၢစူၢ်နာ်ခရံာ်ဒီးလဲၤပူၤကွံာ်, ဒီး မ့တမ့ၢ်ဘၣ်သ့ၣ်သ့ၣ်ခဲအံၤ သုကဆိးက့ဆါဘီ သုကအိၣ်လၢတၢ်ဆါဟံၣ်, ဒီးပျံၤတၢ်သံမ့ၢ်ဂ့ၤ, လၢဟီၣ်ခိၣ်ချၢအံၤ ပှၤပျံၤတၢ်သံအိၣ်ဒီဒူၣ်, ယဲလၢညါ နာ်က့ယပျံၤတၢ်သံဘၣ်ဆၣ်ဒီး ခဲခဲယတပျံၤလၢၤဘၣ်. ဘၣ်မနုၤဃိလဲၣ်, ကစၢ်ယ့ၣ်ၡူးခရံာ်တၢ်အၢၣ်လီၤအီလီၤအိၣ်ပာ်, ယကဟဲဖးပၠးသုဟဲက့ၤ, ကယဲၢ်ပှၤလၢ စူၢ်နာ်ခရံာ် ဒီးတူၢ်လိာ်ကစၢ်ယ့ၣ်ၡူးခရံာ်လၢမ့ၢ်ဝဲအုၣ်က့ၤခီၣ်က့ၤအီၤ နာ်လၢကစၢ်ယ့ၣ်ၡူးခရံာ်အမံၤ, ကစၢ်ယ့ၣ်ၡူးခရံာ်တၢ်အၢၣ်လီၤအီလီၤအိၣ်ပာ်လၢနၤနၤယၤပဂီၢ် ဒီးအကလိၣ်ထီၣ်ကဲထီၣ်နီၢ်နီၢ်ကီၢ်ကီၢ်လီၤ. လၢလံာ်စီဆှံပူၤ ပှၤအိၣ်တဂၤ စီၤလါစရူး, ဖဲန့ၣ် ဆၢကတီၢ်ဖဲန့ၣ်အခါန့ၣ် စီၤလါစရူး ဆိးက့ လၢဒုးအဝဲဒၣ် နီၢ်မ့ရံဒီးနီၢ်မၤသး, နီၢ်မ့ရံဒီးနီၢ်မၤသး မၢလီၤကစၢ်ယ့ၣ်ၡူးခရံာ်, ဘၣ်ဆၣ်ဒီးကစၢ်ယ့ၣ်ၡူးခရံာ် ဟဲစဲးခံ, ကစၢ်ယ့ၣ်ၡူးခရံာ်ဟဲတချုးန့ၢ်ဆၢကတီၢ်ဘၣ် ဘျီဒုး စီၤလါစရူးသံ, ဘျီဒုးဒီး လၢကစၢ်ယ့ၣ်ၡူးခရံာ်ပၢၢ်ထီၣ်ထံဃီန့ၣ်န့ၣ် နီၢ်မ့ရံဒီးနီၢ်မၤသးခံဂၤလၢာ်န့ၣ် ကတိၤထီၣ်ဝဲတဘျီဃီလီၤ. ခီပညီကစၢ်ယ့ၣ်ၡူးခရံာ်ဟဲမ့ၢ်ချုးန့ၢ်ကွၢ်နီၤ, ဒီး နမ့ၢ်ဖးလၢလံာ်စီဆှံပူၤန့ၣ် ကစၢ်ယ့ၣ်ၡူးခရံာ် ဖဲန့ၣ်အခါကစၢ်ယ့ၣ်ၡူးခရံာ်စ့ၢ်ကီး အမဲာ်ထံလီၤ, ဘၣ်မနုၤဃိလဲၣ်, ဘၣ်မနုၤဃိကစၢ်ယ့ၣ်ၡူးခရံာ်အမဲာ်ထံလီၤလဲၣ်နီၤ, ယအဲၣ်ဒိးဒုးသ့ၣ်ညါနၤလၢ နဘၣ်လဲၤခီဖျိတ့ၢ်တၢ်လၢအပူၤကွံာ် လၢနဟံၣ်ဖိဃီဖိလဲၤပူၤကွံာ်မ့ၢ်ဂ့ၤနီၤ, နတၢ်တူၢ်ဘၣ်ခီၣ်ဘၣ် ဘၣ်ထွဲဒီးအဝဲဒၣ် တၢ်ဂ့ၢ်တခါအံၤ ကစၢ်ယ့ၣ်ၡူးခရံာ်တူၢ်ဘၣ်ခီၣ်ဘၣ်ဃုာ်ဒီးနၤ, ကစၢ်ယ့ၣ်ၡူးခရံာ်နၢ်ပၢၢ်နတၢ်တူၢ်ဘၣ်, ကစၢ်ယ့ၣ်ၡူးခရံာ်ပလၢၢ်ဘၣ်နတၢ်တူၢ်ဘၣ်, ကစၢ်ယ့ၣ်ၡူးခရံာ်သ့ၣ်ညါနတၢ်တူၢ်ဘၣ်, နတၢ်တူၢ်ဘၣ်ခီၣ်ဘၣ်, ကစၢ်ယ့ၣ်ၡူးခရံာ်နၢ်ပၢၢ်ကကနၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်န့ၣ်မဲာ်ထံလီၤဃုာ် ဆၢကတီၢ်ဖဲန့ၣ်အခါန့ၣ်, ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ် မၤမူထီၣ်က့ၤဝဲဒၣ်စီၤလါစရူး, ဒီး ဖဲပဖးလံာ်စီဆှံတတီၤန့ၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးလီၣ်ဖျါပာ်ဖျါထီၣ်ဝဲစ့ၢ်ကီးလၢကစၢ်ယ့ၣ်ၡူးခရံာ်န့ၣ် မ့ၢ်စ့ၢ်ကီးပှၤလၢဒုးမူထီၣ်က့ၤဝဲဒၣ် နၤနၤယၤယၤ မ့ၢ်ပှၤလၢ ဒုးမူထီၣ်က့ၤတၢ်သံသ့, ကစၢ်ယ့ၣ်ၡူးခရံာ်အဲၣ်ဒိးဒုးသ့ၣ်ညါပှၤယကန့ၣ်, အဝဲ ကစၢ်ယ့ၣ်ၡူးခရံာ်တၢ်အၢၣ်လီၤသၢထံၣ် လၢပှၤစူၢ်က့ၤနာ်က့ၤခရံာ်, ပှၤလၢစူၢ်က့ၤနာ်က့ၤတၢ်ဖိအဂီၢ် ယကဟဲဖးပၠးသုတဂီၤညါအံၤ, ဒီး ဖဲတၢ်ခွဲးတၢ်ယာ်အိၣ်ဒံးခါ လၢပဝဲဒၣ် နၤနၤယၤကိးဂၤဒဲးဖဲဆၢကတီၢ်ဖဲခါအံၤန့ၣ် အဝဲဒၣ် ကျဲးစၢး ဒုးသ့ၣ်ညါကျဲးစၢးကွဲဝဲဒၣ်ပုၢ်ဝဲၢ်ဟံၣ်ဖိဃီဖိ သမူသကိးလၢကဟဲစူၢ်နာ်က့ၤခရံာ် အါအါဂီၢ်ဂီၢ်, အဝဲဒၣ်ဖဲတၢ်ဆၢကတီၢ်အိၣ်ဒီးနၤဒံးခါ, ဘၣ်မနုၤဃိလဲၣ်န့ၣ် ကစၢ်ယ့ၣ်ၡူးခရံာ်တၢ်အၢၣ်လီၤအိၣ်ပာ်ယကအံၤ, တၢထံၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်အၢၣ်လီၤလၢပကက့ၤအိၣ်မူ ပကမူလီၤထူလီၤယိာ်, အၢၣ်လီၤပှၤလၢတၢ်မူလီၤထူလီၤယိာ်, ဖဲလံာ်ယိၤဟၣ်ခိၣ် 3 ဆၢဖိ 36, 3 ဆၢဖိ 36, ပှၤလၢစူၢ်က့ၤနာ်က့ၤဖိခွါန့ၣ် အိၣ်ဒီးတၢ်မူအထူအယိာ်လီၤ. ဖိခွါဖဲဖဲန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, အဃိန့ၣ် ပကဖးလၢပှၤလၢအစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်န့ၣ် အိၣ်ဒီးတၢ်မူအထူအယိာ်လီၤ. ကစၢ်ယ့ၣ်ၡူးခရံာ်ကတိၤဝဲလၢကစၢ်, ခဲဖဲနီၤ ကစၢ်ယ့ၣ်ၡူးခရံာ်ဟ့ၣ်တၢ်အၢၣ်လီၤအီလီၤလၢကစၢ်, ပှၤလၢစူၢ်က့ၤနာ်က့ၤယၤန့ၣ် ကအိၣ်ဒီးတၢ်မူအထူအယိာ်. မ့မ့ၢ်ပှၤလၢအတဒိကနၣ်ဒီးတစူၢ်တနာ်ဘၣ်ဖိခွါန့ၣ်, မ့မ့ၢ်ပှၤလၢ တဒိကနၣ်, တအဲၣ်ဒိးတူၢ်လိာ် တၢ်သးခုကစီၣ် တအဲၣ်ဒိးကနၣ်ဘၣ်နီၤ, မ့ၢ်လဲၤတဲပၠးကစၢ်ယ့ၣ်ၡူးခရံာ်အဂ့ၢ်အကျိၤနီၤ, ဒီးတနာ်ကစၢ်ယ့ၣ်ၡူးခရံာ်ဘၣ်, ဂ့ၢ်လိာ်ဝဲဒၣ် ကစၢ်ယွၤတၢ်ဟ့ၣ် ခီလီၢ်လီၢ်တခါအံၤလၢမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်ဟဲတူၢ်တၢ်ဒဲးဘး ဟဲတူၢ်တၢ်ကမၣ်လၢပလီၢ်လၢထူၣ်စုညါလီၤလံ ပတလိၣ်ဘၣ်လဲၤတူၢ်လၢၤဘၣ်, ဒီးအိၣ်လီၤလၢပဘၣ်တူၢ်လိာ်တၢ်ဟ့ၣ်ဝဲအံၤ, ဘၣ်ဆၣ်ဒီးပှၤတဒူၣ်အံၤ ပှၤလၢအဂ့ၢ်လိာ်, တအဲၣ်ဒိးဒိကနၣ် တအဲၣ်ဒိးစူၢ်နာ်ကစၢ်ယ့ၣ်ၡူးခရံာ်ဘၣ်န့ၣ် တအိၣ်ဒီးတၢ်မူန့ၣ်ဘၣ်, ဒီးကအိၣ်ဒၣ်လၢကစၢ်ယွၤအတၢ်စံၣ်ညီၣ်အဖီလာ်တထံၣ်ဃီန့ၣ်လီၤ. ယိၤဟၣ်ခိၣ် 11 ဆၢဖိ 25 တုၤလၢ 26, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်သမူထီၣ်က့ၤ ဒီးတၢ်မူန့ၣ်လီၤ. ပှၤလၢအစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် မ့ၢ်သံဘၣ်ဆၣ်ဒီးကမူဝဲလီၤ. ဒီးပှၤတဂၤလၢ်လၢ်လၢအမူဝဲ ဒီးစူၢ်က့ၤနာ်က့ၤယၤန့ၣ် တသံနီတဘျီလၢၤဘၣ်. နနာ်တၢ်အံၤစ့ၢ်ကီးဧါ. ကစၢ်ယ့ၣ်ၡူးခရံာ်အၢၣ်လီၤပှၤလၢ ပတၢ်အိၣ်မူ လၢဟီၣ်ခိၣ်ချၢဝံၤလီၢ်ခံ, ပဝဲဒၣ်ပှၤခရံာ်ဖိန့ၣ် ပအိၣ်မူပှဲၤဒီးတၢ်မုၢ်လၢ်, ပှၤလၢပှၤစူၢ်နာ်ကစၢ်ယ့ၣ်ၡူးခရံာ်, ဒီးကစၢ်ယ့ၣ်ၡူးခရံာ်အၢၣ်လီၤပှၤလီၤတံၢ်လီၤဆဲးလီၤလၢ ပအိၣ်မူလၢဟီၣ်ခိၣ်ချၢအံၤ ဝံၤလီၢ်ခံန့ၣ်န့ၣ် အဝဲဒၣ်ပကက့ၤအိၣ်မူဘၣ်လီၤထူလီၤယိာ်ဒီး အဝဲကစၢ်ယ့ၣ်ၡူးခရံာ် တၢ်အိၣ်မူလၢဟီၣ်ခိၣ်ချၢအံၤန့ၣ် တကၠိၢ်တလီၢ်လီၤ. နဒွးထီၣ်ဝဲ တနွံတနွံတနွံလဲၤချ့ရၣ်, နကဘၣ်စးထီၣ်ခဲခဲအံၤ ဂဲၤဆၢထၢၣ်ခဲခဲအံၤနီၤ, နအိၣ်ကၢၣ်အိၣ်ကျံအိၣ်ဃၢတန့ၢ်လၢၤဘၣ်နီၤ, အဝဲ စးထီၣ်ဒုးသ့ၣ်ညါဝဲဒၣ်ပှၤလၢနခိၣ်နဃၢၤ, ဘၣ်ထွဲဒီးတၢ်မူအထူအယိာ်, ဘၣ်ထွဲဒီးတၢ်လၢကစၢ်ယ့ၣ်ၡူးခရံာ်အၢၣ်လီၤတ့ၢ်လၢဖဲဖဲအံၤနီၤ, မ့ၢ်ဝဲဒၣ်နဂီၢ်, နဟံၣ်ဖိဃီဖိအဂီၢ်, ဒီးပှၤလၢနခိၣ်နဃၢၤလၢတနၢ်ဟူကစၢ်ယ့ၣ်ၡူးခရံာ်, နဖိနလံၤ, နတမုၣ်တခွါ နပုၢ်နဝဲၢ်မတၤအိၣ်ဒီဒိၣ်ကျဲးစၢးကွဲအီၤအါအါဂီၢ်ဂီၢ်, နဘၣ်စးထီၣ်တနံၤညါအံၤလီၤ. ဘၣ်မနုၤအဃိလဲၣ် တၢ်ဆၢကတီၢ်တအါလၢၤဘၣ်. ကဒံကဒါ ပဝဲပဟဲအိၣ်လၢကီၢ်ချၢအံၤ ကဒံကဒါ 16 နံၣ်ဂၤဒီးလံ. ဂဲၤတနွံတနွံတနံၣ်ဝံၤတနံၣ်တနံၣ်ဝံၤတနံၣ် ဒီးတၢ်ဆၢကတီၢ်န့ၣ်လဲၤရုၢ်ရုၢ်လီၤ, လဲၤရုၢ်ရုၢ်လဲၤရုၢ်ရုၢ်လီၤ. ပမၤလၢတၢ်ဆၢကတီၢ် ပအိၣ်ကၢၣ်အိၣ်ကျံတသ့လၢၤဘၣ်. ပအါစုအါဘျီပသူတၢ်ဆၢကတီၢ်လၢ ပကွၢ်တၢ်ဂီၤမူ ပကွၢ် iPhone ပကွၢ် iPad မတၤမတၤအါ, ဘၣ်ဆၣ်ဒီး စးထီၣ်ပတုာ်လၢ ကွၢ်ဝဲနခိၣ်နဃၢၤ နသမူသကိးမတၤအိၣ်ဧါ, လၢနတၢ်ဖံးတၢ်မၤအလီၢ်မ့ၢ်ဂ့ၤ, လၢနသဝီ နပုၢ်နဝဲၢ်လၢအိၣ်လီၤတဲာ်မတၤဒ်မ့ၢ်ဂ့ၤအိၣ်ဧါ, လၢနခိၣ်နဃၢၤသဝီလၢပှၤသူခိၣ်ဖိသဝီမတၤအိၣ်ဧါ, အဃိန့ၣ် ကျဲးစၢးကွဲဝဲဒၣ်ပှၤ as much as possible နီၤ, လၢအါကတၢၢ်လၢအန့ၣ် လၢကနုာ်လီၤတၢ်မူဝံၤလီၢ်ခံကဒိးန့ၢ်ဘၣ်တၢ်မူအထူအယိာ်နီၤ, ဒီးဟဲက့ၤစူၢ်နာ်ခရံာ်နီၤ. တၢ်အၢၣ်လီၤဝဲအံၤန့ၣ် မ့ၢ်ဝဲဒၣ်ပှၤလၢ စူၢ်နာ်ကစၢ်ယ့ၣ်ၡူးခရံာ်လီၤ. ပှၤလၢဂ့ၢ်လိာ်ကစၢ်ယ့ၣ်ၡူးခရံာ်န့ၣ် တၢ်အၢၣ်လီၤအီလီၤဝဲတမ့ၢ်အဂီၢ်ဘၣ်. အဃိန့ၣ် တၢထံၣ်န့ၣ် ကစၢ်ယ့ၣ်ၡူးခရံာ်အၢၣ်လီၤပှၤလၢတၢ်မူအထူအယိာ်နီၤ. အဃိန့ၣ် မ့ၢ်ဝဲဒၣ်တၢ်မုၢ်လၢ်ဖးဒိၣ်လၢ ပဝဲဒၣ်အဂီၢ်နီၤ, ဒီး မ့ၢ်ကစၢ်ယ့ၣ်ၡူးခရံာ်နၢ်ပၢၢ်ပတၢ်တူၢ်ဘၣ်ခီဘၣ် ဘၣ်ဆၣ်ဒီး ပတၢ်မုၢ်လၢ်လၢဒိၣ်န့ၢ်ဂ့ၤန့ၢ်န့ၣ်န့ၣ် အိၣ်ခိးလီၤပခိၣ်လၢ ဖဲပအိၣ်မူလၢဟီၣ်ခိၣ်ချၢအံၤဝံၤလီၢ်ခံ. အဝဲန့ၣ်တၢထံၣ်နီၤ တၢ်မူအထူအယိာ်နီၤ ကစၢ်ယ့ၣ်ၡူးခရံာ်အၢၣ်လီၤတ့ၢ်ပှၤနီၤ, တၢ်သံလၢဟီၣ်ခိၣ်ချၢအံၤဝံၤ ပက့ၤအိၣ်မူလီၤထူလီၤယိာ်နီၤ. ဒီးကစၢ်ယ့ၣ်ၡူးခရံာ်တၢ်အၢၣ်လီၤခံခါတခါန့ၣ် လၢပဂီၢ်န့ၣ်န့ၣ် မ့ၢ်ဝဲဒၣ်ပကဒိးန့ၢ်ဘၣ်က့ၤ မိၢ်ပှၢ်နီၤ နီၢ်ခိလၢအသီနီၤ, ပကဒိးန့ၢ်ဘၣ်က့ၤ body လၢအသီနီၤ. ကွၢ်ဖဲ 2 ကရံၣ်သူး ခိၣ် 5 ဆၢဖိ 1 န့ၣ်, အဂ့ၢ်ဒ်အံၤ, ပသ့ၣ်ညါပဝဲလၢဖဲပဒဲလၢပအိၣ်ပဆိးလၢအပူၤ ပနီၢ်ခိလၢဟီၣ်ခိၣ်ချၢအဝဲအံၤ မ့ၢ်ဘၣ်တၢ်မၤလီၤပှီၢ်ကွံာ်အီၤန့ၣ်, ကစၢ်ယွၤကအိၣ်ဒီးဟံၣ်လၢမူခိၣ်တဖျၢၣ် လၢပကအိၣ်ကဆိးအဂီၢ်, ဟံၣ်တဖျၢၣ်လၢအဝဲအနီၢ်ကစၢ်ဘှီဝဲလၢ အကအိၣ်ကၢအိၣ်ခိးလီၤထူလီၤယိာ်လီၤ. ယကတဲနၢ်ပၢၢ်က့ၤထီၣ်တကဲး လံာ်စီဆှံတီၤအံၤနီၤ, တၢထံၣ်န့ၣ် တဲဝဲဒၣ် ပသ့ၣ်ညါပဝဲလၢ sorry, ပသ့ၣ်ညါပဝဲလၢဖဲပဒဲလၢပအိၣ်ပဆိးလၢအပူၤနီၤ, ပဒဲတဲဒၣ် လၢ ပဒဲ ဒဲဖဲဖဲအံၤန့ၣ် အဲၣ်ဒိးဒိလီၤဝဲဒၣ်ပမိၢ်ပှၢ်တခါအံၤ, ပအိၣ်လၢကိာ်ပူၤခဲခဲအံၤ ဒိလီၤဝဲဒၣ်လၢဒဲတဖျၢၣ်, ပမ့ၢ်တဲလၢနၢ်ပၢၢ်ဂ့ၤထီၣ်န့ၣ် ပမိၢ်ပှၢ်လၢဟီၣ်ခိၣ်ချၢအံၤန့ၣ် ပအိၣ်လၢအပူၤ, မ့တမ့ၢ်ဒီးဒဲတဖျၢၣ်န့ၣ် ပအိၣ်လၢအပူၤ ဒဲတဖျၢၣ်အံၤ is destroyed ခီပညီဟးဂီၤသ့လီၤ, ဒဲတဖျၢၣ်အံၤန့ၣ် ဟးဂီၤသ့လီၤ ပအိၣ်လၢအပူၤ, ဘၣ်ဆၣ်ဒီး ကစၢ်ယွၤ ကတ့န့ၢ်ပှၤ, ဖဲအံၤတဲဒၣ်ဒ်လဲၣ်, ကစၢ်ယွၤကအိၣ်ဒီးဟံၣ်လၢမူခိၣ်တဖျၢၣ်လၢကအိၣ်ကဆိးအဂီၢ်, ဟံၣ်လၢမူခိၣ်တဖျၢၣ်န့ၣ် တမ့ၢ်ဟံၣ်ဒ်သိးလၢ ဟံၣ်ဒ်သိးလၢဟီၣ်ခိၣ်ချၢတ့ထီၣ်ဟံၣ်ယဲအံၤဘၣ်, အဲၣ်ဒိးတဲဒၣ်လၢပမိၢ်ပှၢ်လၢအသီတဖျၢၣ် လၢပကအိၣ်ကဆိးလၢအပူၤ, ဟံၣ်တဖျၢၣ်လၢအဝဲအနီၢ်ကစၢ်ဘှီဝဲလၢ အအိၣ်ကၢအိၣ်ခိးလီၤထူလီၤယိာ်တဲဝဲ မိၢ်ပှၢ်လၢအသီတဖျၢၣ်လၢပအိၣ်လၢအပူၤန့ၣ်န့ၣ် အဝဲ ကအိၣ်ကၢအိၣ်ခိး, ခီပညီဒ်လဲၣ်, ခီပညီ ကစၢ်ယ့ၣ်ၡူးခရံာ်အၢၣ်လီၤဝဲလၢ ပမိၢ်ပှၢ်လၢအသီ, ပ body လၢအသီ, တမ့ၢ်လၢဟီၣ်ခိၣ်ဒဲလၢဟီၣ်ခိၣ်တဖျၢၣ်အံၤဘၣ်. ပအိၣ်မူဝံၤဟီၣ်ခိၣ်တဖျၢၣ်အံၤဝံၤ ပက့ၤအိၣ်အံၤဒီးကစၢ်ယွၤ, ပဒိးန့ၢ်ဘၣ်အံၤမိၢ်ပှၢ်လၢအသီ, မိၢ်ပှၢ်လၢအသီခါအံၤန့ၣ် တဲဝဲဒၣ် အိၣ်ကၢအိၣ်ခိးလီၤထူလီၤယိာ်, အိၣ်ကၢအိၣ်ခိးလီၤထူလီၤယိာ်, ခီပညီ ခီပညီဒ်လဲၣ်, ခီပညီန့ၣ် ပတလိၣ်လဲၤတၢ်ဆါဟံၣ်လၢၤဘၣ်, တလိၣ်ကသံၣ်သရၣ်လၢၤဘၣ်, တၢ်ဆူးတၢ်ဆါဘၣ်ဝဲတသ့လၢၤဘၣ်, ပှဲၤဒီးတၢ်ဂံၢ်တၢ်ဘါထီဘိ, ယသ့ၣ်နီၣ်လၢညါယဖိသၣ်ခါ ပနီၢ်ပအိၣ်အနံၣ် 10 ဧါ, ဖဲန့ၣ်အခါပနီၢ်ဖှံမးနီၤ, နံၣ် 10 ဘျဲၣ်ဧါနီၤ, ပထီၣ်သ့ၣ် ဃီၤထူၣ်ဧါ, ဃီၤထူၣ်န့ၣ်ဘျၢလီၤနီၤ, နထီၣ်တၢ်ဂ့ၢ်ကီတအိၣ်ဘၣ်နီၤ, ပတခွ့ ပဘျံးယိၣ် ပဃၣ်လၢဃိဃၣ်လၢခံ ပစံၣ်ထီၣ်လီၤမတၤနီၤ, ပတတူၢ်ဘၣ်ဘၣ်. ဘၣ်ဆၣ်ဒီးတုၤလၢ အဝဲဒၣ်ပညါအိၣ်ဒီးအိၣ်ဒီး ပနုာ်လီၤ 30 ဘျဲၣ်, ပနုာ်လီၤ 40 ဘျဲၣ်, ပနုာ်လီၤ 50 ဘျဲၣ်လၢန့ၣ်န့ၣ် ပမိၢ်ပှၢ်လၢဟီၣ်ခိၣ်ချၢန့ၣ် စးထီၣ်ဃၢထီၣ်ဃၢထီၣ်လံ, နမၤဒ်သိးလၢညါတန့ၢ်လၢၤဘၣ်. နကဘျံးယိၣ် နကတခွ့ နကမတၤ အတန့ၢ်လီၤလၢညါဘၣ်, စးထီၣ်ဃၢထီၣ်ဃၢထီၣ်. ဘၣ်ဆၣ်ဒီး တုၤလၢ ခဲကစၢ်ယ့ၣ်ၡူးတၢ်အၢၣ်လီၤပာ် ပကဒိးန့ၢ်ဘၣ်မိၢ်ပှၢ်လၢအသီ, နီၢ်ခိလၢအသီ, ပကဒိးန့ၢ်ဘၣ်နီၢ်ခိလၢအသီန့ၣ် တမ့ၢ်ယကဲလၢၤဘၣ်. တဲဒၣ်နီၢ်ခိခါအံၤန့ၣ် လံာ်စီဆှံကွဲးဒၣ်လၢ ကအိၣ်ကၢအိၣ်ခိးလီၤထူလီၤယိာ်, အိၣ်ကၢအိၣ်ခိးလီၤထူလီၤယိာ်လီၤ. တၢ်ဆူးတၢ်ဆါဟဲဘၣ်ဝဲတန့ၢ်လၢၤဘၣ်, လိၤဆါယီၢ်ဆါလိၤတကံတကး အဝဲဒၣ်တအိၣ်လၢၤဘၣ်. ခဲခဲအံၤပှၤအိၣ်ဒီဒူၣ်လၢဟီၣ်ခိၣ်ချၢအံၤ ဘၣ်လဲၤခီဖျိဘၣ်တၢ် suffer တၢ်တူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါ, အဝဲ ကျိၣ်စ့ကအိၣ်ဒီဒူၣ်နာ်က့ ဘၣ်အိၣ်လီၤလၢလီၢ်မံခိၣ် အိၣ်လီၤလၢတၢ်ဆါဟံၣ်, ဘၣ်တူၢ်တၢ်နီၤ, ဃၣ်သးတစဲးဒီးတန့ၢ်ဘၣ်, ဂဲၤဆၢထၢၣ်တစဲးဒီးတန့ၢ်ဘၣ်, ထီၣ်လၢဃီလွံၢ်သွါယဲၢ်သွါဒီးလီၤဘှံးလံ, ဘၣ်အိၣ်ဘှံး, နီၢ်ခိလၢဟီၣ်ခိၣ်ချၢန့ၣ်န့ၣ် နဘၣ်မံအိၣ်ဘှံး, နဘၣ်မံအိၣ်ဘှံးလၢနဂံၢ်ဟဲက့ၤပှဲၤထီၣ်အံၤ, နမ့ၢ်သူနဂံၢ်ဒီနံၤ ဘၣ်ဟဲက့ၤအိၣ်ဘှံးအဒီး, ဘၣ်ဆၣ်ဒီးနီၢ်ခိလၢကစၢ်ယ့ၣ်ၡူးခရံာ်အၢၣ်လီၤပှၤအဂၤန့ၣ် တမ့ၢ်ဒ်န့ၣ်လၢၤဘၣ်. ကအိၣ်ကၢအိၣ်ခိး, တလိၣ်ဘၣ်တၢ်အိၣ်ဘှံးဘၣ်, တလိၣ်ဘၣ်လဲၤလၢတၢ်ဆါဟံၣ်ဘၣ်, တၢ်ဆူးတၢ်ဆါ တၢ်လိၤတကံတကး လိၤဆါယီၢ်ဆါ ဘ့ၣ်သးကုသးတအိၣ်နီတမံၤလၢၤဘၣ်. အဝဲန့ၣ် ကစၢ်ယ့ၣ်ၡူးခရံာ်တၢ်အၢၣ်လီၤလၢ နၤနၤယၤယၤ, ပှၤလၢစူၢ်က့ၤနာ်က့ၤအီၤ, 1 ကရံၣ်သူး ခိၣ် 15 ဆၢဖိ 42 တုၤလၢ 44, ဖဲပှၤသံတဖၣ်ဘၣ်တၢ်ဒုးဂဲၤဆၢထၢၣ်သမူထီၣ်က့ၤအီၤအကတီၢ်န့ၣ်, တၢ်ကမၤအသးဒ်အံၤလီၤ. အနီၢ်ခိလၢအဘၣ်တၢ်ခူၣ်လီၤဘါလီၤအီၤန့ၣ် မ့ၢ်တၢ်သံသ့လီၤ. မ့မ့ၢ်ဖဲအဘၣ်တၢ်ဒုးဂဲၤဆၢထၢၣ်သမူထီၣ်က့ၤအီၤန့ၣ် မ့ၢ်တၢ်သံတသ့ဘၣ်န့ၣ်လီၤ. ပကတဲကယကစဲးဖးဒီးနီၤ, ဖဲအဘၣ်တၢ်ခူၣ်လီၤဘါလီၤအီၤအဆၢကတီၢ်န့ၣ်, မ့ၢ်တၢ်လၢအလၤအၢဒီးအဂံၢ်စၢ်ဘါစၢ်ဝဲလီၤ. အဲၣ်ဒိးတဲဒၣ်မိၢ်ပှၢ်လၢ ဟီၣ်ခိၣ်ဟဲအံၤန့ၣ် အဂံၢ်စၢ်ဘါစၢ်လီၤနီၤ, ဘၣ်တၢ်ခူၣ်လီၤနီၤ. မိၢ်ပှၢ်လၢအသီဝဲဂၤခါန့ၣ်န့ၣ် အဝဲဒၣ် သံတသ့ဘၣ်. မ့မ့ၢ်ဖဲအဘၣ်တၢ်ဒုးဂဲၤဆၢထၢၣ်သမူထီၣ်က့ၤအီၤန့ၣ် အဃံကလၤဒီးဂံၢ်ဆူၣ်ဘါဆူၣ်လီၤ. ဒ်သိးယတဲမုၢ်ကန့ၣ် တၢ်လၢအဘၣ်တၢ်ခူၣ်လီၤဘါလီၤအီၤန့ၣ် မ့ၢ်နီၢ်ခိလီၤ. မ့မ့ၢ်ဖဲအဘၣ်တၢ်ဒုးဂဲၤဆၢထၢၣ်သမူထီၣ်က့ၤအီၤန့ၣ် မ့ၢ်နီၢ်သးန့ၣ်လီၤ. ဒ်နီၢ်ခိအိၣ်စဲဃဲၤဝဲအသိးန့ၣ် နီၢ်သးကဘၣ်အိၣ်ဝဲစ့ၢ်ကီးလီၤ. တချုးယစဲးဖး ယအဲၣ်ဒိးတဲထွဲလံာ်စီဆှံမုၢ်ကဟါန့ၣ်တစဲး, တဘျီတခီၣ်ပှၤနၢ်ပၢၢ်တရှဲဘၣ်. အခီပညီယကဲအံၤ အဝဲ ဟီၣ်ခိၣ်ချၢအံၤန့ၣ် ပှၤမ့ၢ်လဲၤပူၤဝံၤ ပှၤပာ်ထီၣ်ဟီၣ်ခိၣ်ပှၤသံဝံၤန့ၣ် အမိၢ်ပှၢ်န့ၣ်န့ၣ် အဝဲဒၣ်ဘၣ်တၢ်ခူၣ်လီၤ, အနီၢ်ခိဘၣ်တၢ်ခူၣ်လီၤလၢဟီၣ်ခိၣ်, နီၢ်ခိတခါအံၤန့ၣ် လံာ်စီဆှံဒိလီၤဝဲဒၣ်လၢ အတအိၣ်ကၢအိၣ်ခိးဘၣ်, အသံ, အဟးဂီၤဝံၤ, အဘ့ၣ်သွံးကုသွံးထီၣ်ဂ့ၤ, အဂံၢ်စၢ်ဘါစၢ်လီၤန့ၢ်ခဲလၢာ်ခဲဆ့နီၤ, နီၢ်ခိတခါန့ၣ် ဘၣ်တၢ်ခူၣ်လီၤဝံၤ, ဘၣ်ဆၣ်ဒီး မုၢ်တနံၤလၢကစၢ်ယ့ၣ်ၡူးခရံာ်ဟဲက့ၤလီၤအံၤန့ၣ် အဲၣ်ဒိးတဲနၢ်ပၢၢ်ရှဲထီၣ်အံၤ, မုၢ်တနံၤဖဲအဝဲဒၣ် အန့ၣ်ကွဲးသီၣ်ထီၣ်ကစၢ်ယ့ၣ်ၡူးခရံာ်ဟဲက့ၤလီၤန့ၣ် ပှၤလၢလဲၤပူၤကွံာ် ပှၤလၢသံတ့ၢ် လၢဟီၣ်ခိၣ်ချၢအံၤ လၢအမိၢ်ပှၢ် လၢအ body လၢဟီၣ်ခိၣ်ဘၣ်တၢ်ခူၣ်လီၤန့ၣ် ဒီးလၢအနီၢ်ကစၢ်ဒၣ်ဝဲလၢ spirit က့ၤထီၣ်လၢမူခိၣ်န့ၣ် ပှၤတဒူၣ်န့ၣ် အကဟဲက့ၤလီၤဒၣ်အံၤ တဘျီဃီဒီးကစၢ်ယ့ၣ်ၡူးခရံာ် ကဟဲက့ၤလီၤ ဘျီဒုန့ၣ်န့ၣ် body လၢအသီ မိၢ်ပှၢ်လၢအသီ body လၢအသီလၢကစၢ်ယ့ၣ်ၡူးကတီၤဘၣ် ကဟဲက့ၤနုာ်လီၤအိၣ်ဖဲ body ဝဲန့ၣ် ပှၤလၢသံတ့ၢ်ဒူၣ်န့ၣ် ကဟဲက့ၤလီၤလၢဒုးကန့ၢ်ဘၣ် body သီဖဲန့ၣ် ကနုာ်လီၤအိၣ်ဘၣ် body လၢအသီတခါန့ၣ် ဒီးမ့မ့ၢ်လၢ ပှၤလၢအိၣ်လၢဟီၣ်ခိၣ်ချၢအံၤ လၢချုးန့ၢ်ဒံးကစၢ်ယ့ၣ်ၡူးခရံာ်တၢ်ဟဲက့ၤန့ၣ် လၢတဖျးမဲာ်တီၢ်ပူၤန့ၣ်န့ၣ် အဝဲဒၣ် အိၣ်ဘၣ်လၢမိၢ်ပှၢ်လၢအသီတဘျီဃီလီၤ. တအိၣ်ဘၣ်လၢမိၢ်ပှၢ် တအိၣ်ဘၣ်လၢ body နီၢ်ခိခါအံၤလၢၤဘၣ်. လၢအသီလၢ အသံတသ့ဘၣ်, အဆိးက့ဆါဘီတသ့ဘၣ်, အဝဲဒၣ်အိၣ်ကၢၣ်အိၣ်ခိး, အလီၤထူလီၤယိာ်, မိၢ်ပှၢ်လၢအသီ, အဝဲန့ၣ်ကစၢ်ယ့ၣ်ၡူးခရံာ်တၢ်အၢၣ်လီၤပာ် 1 ကရံၣ်သူး ခိၣ် 15 ဆၢဖိ 51 တုၤလၢ 58, မ့မ့ၢ်ဖဲကွဲးသီၣ်ထီၣ်လၢခံကတၢၢ်, အိ sorry, 51, ဒိကနၣ်တၢ်ဂ့ၢ်ဘၣ်ဃး တၢ်မ့ၢ်တၢ်တီလၢအမ့ၢ်တၢ်ခူသူၣ်တမံၤတက့ၢ်. ပတသံပဝဲကိးဂၤဒဲးဘၣ်. မ့မ့ၢ်ဖဲကွဲးသီၣ်ထီၣ်လၢခံကတၢၢ်န့ၣ် ပကဘၣ်တၢ်လဲလိာ်ကွံာ်ပှၤလၢတၢ်စိ လၢတစိၢ်ဖိအတီၢ်ပူၤ, ချ့သဒံးဒ်ပှၤဖျးပှၤမဲာ်ချံအသိး, ချ့သိးဖျးဆံးလီၤမဲာ်ချံလီၤ. ပကဒိးန့ၢ်ဘၣ်ဝဲဒၣ် အန့ၣ်န့ၣ် က့ၢ်ဂီၤလၢအသီ. အဂ့ၢ်ဒ်အံၤ, ဖဲကွဲးသီၣ်ထီၣ်န့ၣ် ပှၤသံတဖၣ်ကဘၣ်တၢ်ဒုးဂဲၤဆၢထၢၣ်သမူထီၣ်က့ၤအီၤ, ဒ်သိးအသုတသံလၢၤနီတဘျီတဂ့ၤ. ဖဲပဝဲကိးဒံကိးဂၤဒဲး ပကဘၣ်တၢ်လဲလိာ်ကွံာ်ပှၤလီၤ. ဆၢထၢၣ်ဖဲန့ၣ်အခါန့ၣ် ပဝဲဒၣ်ကိးဂၤဒဲးဘၣ်တၢ်လဲလိာ်ကွံာ်ပှၤ. အဂ့ၢ်ဒ်အံၤ, တၢ်လၢအသံသ့ကဘၣ်သိးထီၣ်တၢ်လၢအသံတသ့, ဒီးတၢ်လၢအဟးဂီၤတသ့ ကဘၣ်သိးထီၣ်တၢ်လၢ တၢ်လၢအသံသ့ ကဘၣ်သိးထီၣ်တၢ်လၢအသံတသ့, တၢ်လၢအဟးဂီၤသ့ ကဘၣ်သိးထီၣ်တၢ်လၢအဟးဂီၤတသ့ဘၣ်န့ၣ်လီၤ. ဒ်သိးပတဲမုၢ်ကၢၤန့ၣ်, နီၢ်ခိလၢအဟးဂီၤသ့ဧါ, ခီပညီ ပကန့ၢ်ဘၣ် ပကဘၣ်သိးထီၣ်အံၤဝဲဒၣ်မိၢ်ပှၢ်လၢအသီ, ပကဒိးန့ၢ်ဘၣ်အံၤ body နီၢ်ခိလၢအသီ, နီၢ်ခိလၢအိၣ်ခဲအံၤဒီးအသံသ့ဒီးအဟးဂီၤသ့ဒီး ဘၣ်ဆၣ်ဒီး ပကန့ၢ်ဘၣ်အံၤလၢအသီတခါလၢအသံတသ့ဘၣ် ဟးဂီၤတသ့ဘၣ်. 54 မၤသးဒ်န့ၣ်ဒီး ဖဲတၢ်သံသ့ဘၣ်တၢ်ဒုးသိးထီၣ်တ့ၢ်အီၤလၢတၢ်သံတသ့, ဒီးတၢ်လၢအဟးဂီၤသ့ ဘၣ်တၢ်ဒုးသိးထီၣ်တ့ၢ်အီၤလၢတၢ်ဟးဂီၤတသ့န့ၣ်, တုၤနုၤတစု တၢ်ကွဲးအသး ကဟဲလၢထီၣ်ပှဲၤထီၣ်ဝဲဒၣ်လီၤ. တၢ်ဝဲအံၤန့ၣ် နနာ်ဂ့ၤ နတနာ်ဂ့ၤ အကလၢထီၣ်ပှဲၤထီၣ်လီၤတံၢ်လီၤ. အကမၤသးလီၤတံၢ်လီၤ. ကကဲထီၣ်သးလီၤ. ကစၢ်ယ့ၣ်ၡူးခရံာ်အၢၣ်လီၤပာ်စၢၤဝဲလံ. 55 တၢ်သံဘၣ်တၢ်မၤဟးဂီၤကွံာ်အီၤလံ. တၢ်မၤနၢၤလၢဝဲ လၢပှဲၤဝဲလံ. တၢ်သံဘၣ်တၢ်မၤဟးဂီၤကွံာ်အီၤလံ. တၢ်မၤနၢၤလၢပှဲၤဝဲလံ. တၢ်သံဧၢ, နတၢ်မၤနၢၤအိၣ်ဖဲလဲၣ်. တၢ်သံဧၢ, နတၢ်စိတၢ်ကမီၤလၢနကမၤဆူးမၤဆါတၢ်န့ၣ်အိၣ်ဖဲလဲၣ်. တၢ်သံဒိးန့ၢ်ဘၣ်တၢ်စိတၢ်ကမီၤလၢအကမၤဆူးမၤဆါတၢ်လၢတၢ်ဒဲးဘးအအိၣ်, ဒီးတၢ်ဒဲးဘးဒိးန့ၢ်တၢ်စိတၢ်ကမီၤလၢတၢ်သိၣ်တၢ်သီအအိၣ်လီၤ. ဘၣ်ဆၣ်ဒီးကစၢ်ယွၤလၢအဟ့ၣ်ပှၤတၢ်မၤနၢၤခီဖျိပကစၢ်ယ့ၣ်ၡူးခရံာ်တဂၤန့ၣ်, မ်အဘၣ်တၢ်စံးဘျုးစံးဖှိၣ်အီၤတက့ၢ်. လၢတၢ်န့ၣ်အဃိ ယဒီပုၢ်ဝဲၢ်သးဘိသ့ၣ်ဧၢ, အိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤတက့ၢ်. လၢသုတၢ်မၤတၢ်လၢကစၢ်အဂီၢ်အပူၤန့ၣ်, မၤသုဝဲဆူၣ်ဆူၣ်ထီဘိတဘိယူၢ်ဃီတက့ၢ်. အဂ့ၢ်ဒ်အံၤ, သုသ့ၣ်ညါသုဝဲလၢကစၢ်အတၢ်ဖံးတၢ်မၤအပူၤ, သုတၢ်ဖံးတၢ်မၤလၢအဘျုးအဖှိၣ်တအိၣ်န့ၣ် တအိၣ်ဝဲနီတမံၤဘၣ်. အဃိန့ၣ် ဖဲပအိၣ်ခိးတၢ်ဖၢမုၢ်နီၤ, ပအိၣ်ခိးဒံးဝဲဒၣ်လၢကစၢ်ယ့ၣ်ၡူးခရံာ်ဟဲက့ၤဖၢမုၢ်န့ၣ်န့ၣ်, ဖဲန့ၣ် ဟ့ၣ်ဂံၢ်ဟ့ၣ်ဘါဝဲလၢ အိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤတဲဒၣ်, တၢ်လၢသုမၤလၢကစၢ်အဂီၢ်, တဘၣ်ပာ်ထီၣ်ဝဲဒၣ်ကၠိဘၣ်ယွၤသရိာ်ဘၣ်, လဲၤနီၤ လဲၤကိးနွံဒဲး တၢ်လၢနမၤသ့မၤ တဘၣ်ပာ်ထီၣ်ကစၢ်ယ့ၣ်ၡူးခရံာ်ဘၣ်, အိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤ, တၢ်လၢနမၤတ့ၢ်လၢအပူၤကွံာ်အိၣ်မတၤလဲၣ်, နမၤတၢ်လၢသရိာ်ပူၤမ့ၢ်ဂ့ၤ, နဟ့ၣ်မၤစၢၤ နဆီၣ်ထွဲဝဲဒၣ် ယွၤတၢ်မၢဖိနီၤ လၢလဲၤစိာ်တၢ်သးခုကစီၣ်လၢ တၢ်လီၢ်အဂၤမ့ၢ်ဂ့ၤ, နကဲဝဲဒၣ် မိၢ်ပၢ် လၢဒိတဲာ်ဂံၢ်ဘါလၢဖိကကွၢ်လိနၤအဂီၢ်မ့ၢ်ဂ့ၤ, ဖိထံၣ်ဝဲဒၣ် နတၢ်အိၣ်မူ လီၤဒ်သိးကစၢ်ယ့ၣ်ၡူးခရံာ်တၢ်အိၣ်မူအဃိန့ၣ် ဖိထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ခီဖျိနတၢ်အိၣ်မူ ကဲတၢ်ဒိတဲာ်ဂံၢ်ဘါလၢနဖိအဂီၢ်မ့ၢ်ဂ့ၤ, ဘါထုကဖၣ်လၢ missionary အဂီၢ်, ဘါထုကဖၣ်လၢပှၤလဲၤစိာ်တၢ်သးခုကစီၣ်မ့ၢ်ဂ့ၤ, ဘါထုကဖၣ်လၢနတၢ်အိၣ်ဖှိၣ်သရၣ်အဂီၢ်မ့ၢ်ဂ့ၤ, ဘါထုကဖၣ်လၢ တၢ်သးခုကစီၣ်ကဝးဟီၣ်ခိၣ်ချ့ချ့မ့ၢ်ဂ့ၤ, ဘါထုကဖၣ်လၢယဂီၢ်မ့ၢ်ဂ့ၤ, တၢ်လၢသုမၤတ့ၢ်န့ၣ်န့ၣ် အိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤ, အိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤ, တဘၣ်ဃၢလီၤက့ဘၣ်, ဘၣ်မၤဆူၣ်ဆူၣ်အီၤ, ဒီးလဲၤဘျီဘျီတလဲၤဘျီဘျီ တဘၣ်မၤယဲန့ၣ်ဘၣ်. ဆၢထၢၣ်ဂၢၢ်ဂၢၢ်ကျၢၤကျၢၤ တုၤလၢအကတၢၢ်, တုၤလၢကစၢ်ယ့ၣ်ၡူးခရံာ်ဟဲက့ၤ, တၢ်လၢကယဲၢ်တၢ်လၢပမၤလၢဟီၣ်ခိၣ်ချၢအံၤန့ၣ် တဲဝဲဒၣ် အတကလီကလီဘၣ်, တဲယဲလဲၣ်, သုသ့ၣ်ညါသုဝဲလၢကစၢ်တၢ်ဖံးတၢ်မၤအပူၤ သုတၢ်ဖံးတၢ်မၤလၢအဘျုးအဖှိၣ်တအိၣ်န့ၣ် တအိၣ်ဝဲနီတမံၤဘၣ်န့ၣ်လီၤ. အဃိန့ၣ် ဆၢထၢၣ်ဂၢၢ်ဂၢၢ်ကျၢၤကျၢၤ တုၤလၢအကတၢၢ်, ဆၢထၢၣ်ဂၢၢ်ဂၢၢ်ကျၢၤတုၤလၢအကတၢၢ်. အဝဲန့ၣ် အဝဲခံခါတခါ, ခံခါတခါ တၢတခါန့ၣ်မတၤလဲၣ်, ကစၢ်ယ့ၣ်ၡူးခရံာ်အၢၣ်လီၤပှၤလၢပကဒိးန့ၢ်ဘၣ်, sorry, ပကမူလီၤထူလီၤယိာ်, ဟီၣ်ခိၣ်ချၢဝံၤလီၢ်ခံလၢပကမူလီၤထူလီၤယိာ်ဒီးအီၤ, ဘျီခံခါတခါန့ၣ် ကစၢ်ယ့ၣ်ၡူးခရံာ်အၢၣ်လီၤလၢပကဒိးန့ၢ်ဘၣ်ဝဲဒၣ် နီၢ်ခိလၢအသီ, body လၢအသီ, ပမိၢ်ပှၢ်လၢအသီလၢအဟးဂီၤတသ့ဘၣ်, အသံတသ့ဘၣ်, အဆိးက့ဆါဘီတသ့လၢၤဘၣ်. အဝဲဒၣ်ဘ့ၣ်သွံးကုသွံး လီၤဘှံးမတၤတသ့လၢၤဘၣ်. ပဒိးန့ၢ်ဘၣ်လၢအသီ, ဒီးဟ့ၣ်ဂံၢ်ဟ့ၣ်ဘါဝဲလၢဖဲပခိးတၢ်ဖၢမုၢ်န့ၣ်န့ၣ် ဆၢထၢၣ်ဂၢၢ်ဂၢၢ်ကျၢၤကျၢၤတဘၣ်ပာ်ဒီးကစၢ်ယ့ၣ်ၡူးခရံာ်ဘၣ်. ဆၢထၢၣ်ဂၢၢ်ဂၢၢ်ကျၢၤကျၢၤ, ဒီးတၢ်လၢကစၢ်ယ့ၣ်ၡူးခရံာ်ကိးထီၣ်ပှၤန့ၣ်န့ၣ် မၤအီၤ, ဒ်သိး ပှၤက့ၤထီၣ်ထံၣ်ဘၣ်မူခိၣ်န့ၣ် ပှၤဟဲက့ၤလီၤအုၣ်သးဒီဒူၣ်, ပှၤဟဲက့ၤလီၤအုၣ်သးဒီဒူၣ်ဒီး တနီၤန့ၣ် က့ၤထီၣ်, အဝဲတဂၤန့ၣ် က့ၤထီၣ်ထံၣ်အီၤဒၢး, ဒီးက့ၤထီၣ်မူခိၣ်ကလူးနဲၣ်အီၤဒၢးန့ၣ်န့ၣ်, ခီပညီ ပှၤတဂၤတဂၤန့ၣ် အအဲၣ်တၢ်တလီၤလီၤသးဘၣ်, အလီၢ်ကီၢ်ဒၢးတလီၤလီၤသးဘၣ်. ပှၤတနီၤန့ၣ် ကွၢ်က့ၤဒၢးလၢခံကထြၢ, ပှၤတနီၤကွၢ်က့ၤလၢဒၢးဘံလါမ့ၢ်, ပှၤတနီၤကွၢ်က့ၤဒၢးလၢသ့ၣ်ဘၣ်, ပှၤတနီၤကွၢ်က့ၤဒၢးလီၤတကထြၢလီၤ. ပှၤတနီၤကွၢ်က့ၤဒၢးကဝီၤကျိာ်. အဃိန့ၣ် တဲဝဲဒၣ်ဖဲက့ၤထီၣ်ထံၣ်ဝဲန့ၣ်န့ၣ် အလီၤသိးကစၢ်ယွၤန့ၣ် သ့ၣ်ညါပသးလၢကၠီလံ တၢ်လၢပလီၢ်ကီၢ်, ပမ့ၢ်တသ့ၣ်ညါလီၤပသးထဲသိးကစၢ်ယွၤသ့ၣ်ညါပသးတၢ်လိၣ်ဘၣ်ဘၣ်. လၢက့ၤထီၣ်ထံၣ်ထံၣ်ဂီၢ်န့ၣ် ယလီၢ်ကီၢ်ကကအံၤလီၤ. အခီပညီ အခီပညီကလဲၣ်နီၤ, အဝဲဒၣ် ယအဲၣ်ဒိးဒုးသ့ၣ်ညါနၤန့ၣ်န့ၣ် နကဒိးန့ၢ်ဘၣ်ဒၢး အီၤခဲပတဲတုၤလၢဒၢးလံ, ပတဲတုၤလၢဒၢးလံ. သၢမံၤတမံၤန့ၣ် အဝဲဒၣ် ကစၢ်ယ့ၣ်ၡူးခရံာ်အၢၣ်လီၤဝဲလၢဒၢး, ပကအိၣ်ဒီးဒၢး, ကဟ့ၣ်လီၤဝဲဒၢး. အဃိန့ၣ် က့ၤထီၣ်ထံၣ်ဝဲဒၣ်ဒၢးတခါအံၤန့ၣ် ဒ်သိးယတဲနၤန့ၣ်လီၤ, ဒၢးဖးဒိၣ်ဒီးဒၢးဒ်သိးလၢနလီၢ်ကီၢ်လီၤ. ဒီး ယအဲၣ်ဒိးတဲနၤကကအံၤနီၤ, တလိၣ်လၢနဘၣ်ကဲ တၢ်အိၣ်ဖှိၣ်သရၣ်, တလိၣ်လၢနဘၣ်ဟီတရါ, ဒ်သိးလၢနကဒိးန့ၢ်ဘၣ်ဒၢးဖးဒိၣ်ကန့ၣ်ဘၣ်. နမၤလီၤနမူနဒါဘၣ်ဆၣ်ဒီးနမၤအီၤထီဘိတဘိယူၢ်ဃီ, တဘၣ်ပာ်တီၢ်လၢတၢ်ဘၢတီၤဘၣ်, ဆၢထၢၣ်ဂၢၢ်ဂၢၢ်ကျၢၤကျၢၤမၤအီၤထီဘိတဘိယူၢ်ဃီ, ဘျီခံထံၣ်တထံၣ်န့ၣ်န့ၣ် နတၢ်ပာ်သူၣ်ပာ်သးကဘၣ်ဘၣ်, နမၤလံနတၢ်ပာ်သူၣ်ပာ်သးကဘၣ်ဘၣ်, အဝဲဒၣ်နမ့ၢ်ပာ်သးဒ်သိးလၢ နမၤတၢ်ဝဲလၢနဒိးန့ၢ်တၢ်တမံၤမံၤ, လၢနကဒိးန့ၢ်ဘၣ်နမံၤသၣ် ပှၤကဟဲပာ်ကဲနၤ, နကဒိးန့ၢ်ဘၣ်လီၢ်လၤ, နကဒိးန့ၢ်ဘၣ်ကျိၣ်စ့, တၢ်ခူသူၣ်မ့ၢ်အိၣ်တမံၤမံၤလၢနသးဝံၤ ကကန့ၣ်ဟီဒီး နဒိးန့ၢ်ဘၣ်လၢဟီၣ်ခိၣ်ချၢဝံၤလံဒီး လၢမူခိၣ်လၢတဒိးန့ၢ်ဘၣ်လၢၤဘၣ်. အဃိန့ၣ် တလိၣ်လၢနဘၣ်ဟီတရါမး နဒိးန့ၢ်ဘၣ်ဒၢးဖးဒိၣ်ဘၣ်. နမ့ၢ်ကဲပှၤလၢ ဘါထုကဖၣ်တၢ်ထီဘိတဘိယူၢ်ဃီ, လၢတၢ်အိၣ်ဖှိၣ်အဂီၢ်, လၢတၢ်သးခုကစီၣ်အဂီၢ်, နကဲပှၤလၢလဲၤခွဲလီၤသရိာ်ကိးနွံဒဲး, နကဲပှၤလၢလဲၤမၤဖီကိလၢသရိာ်ပူၤကိးနွံဒဲး, နကဲပှၤတဂၤလၢ ကိးနွံဒဲးန့ၣ် ဒိ video, မ့တမ့ၢ်နကဲပှၤလၢကျဲပှၤဆၢထၢၣ်ဒီးလံာ်ကဲတဘ့ၣ် တၢ်တမံၤမံၤ ခဲခဲအံၤ လၢနသနၢၣ်တပၤ နမၤမတၤလဲၣ်, တၢ်လၢကစၢ်ယွၤကိးလီၤနၤအိၣ်မတၤလဲၣ်, နမၤအီၤထီဘိတဘိယူၢ်ဃီ, တၢ်အဝဲန့ၣ်တၢ်လၢကစၢ်ယွၤလူၤဃုကွၢ်ဝဲ, တၢ်အိၣ်ဖှိၣ်သရၣ်တဂၤ အဝဲ အတၢ်အိၣ်ဖှိၣ်ဖိကအိၣ်အဂၤလၢအကလးညါ, ကအိၣ်လၢအကလး အက့ၤထီၣ်ဘၣ်လၢမူခိၣ်, ကစၢ်ယွၤဒုးထံၣ်အီၤဒီးမူခိၣ်လိၤ, ဒုးထံၣ်အီၤဒၢးဖျၢၣ်ဖျၢၣ်ဖျၢၣ်ဒီး တုၤလၢအကစၢ်ဒၢးနီၤ, အကစၢ်ဒၢးန့ၣ်န့ၣ် အဟံၣ်ထူၣ်မး ခိၣ်လီၤသးတလၢာ်ဒံးဘၣ်, ဘျီအဝဲကမၢကမၣ်ညါ ဘၣ်မနုၤဃိလဲၣ်, သးကဲလၢတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ဖိအိၣ်အဂၤတကလး, ဘၣ်မနုၤဃိပှၤဂၤပှၤဒၢးဒီး ကဲထီၣ်ဒီဒူၣ်လံသးဝဲသး ဟံၣ်ထူၣ်မးခိၣ်လီၤတလၢာ်ဒံးဘၣ်လဲၣ်, ဘျီဒီးကစၢ်ယွၤတဲအီၤလၢ သးဟ့ၣ်ဂၤဒီးနၤတၢ်ခွဲးတၢ်ယာ်တဘျီဒီးက့ၤလီၤမး, နမၤတ့ၢ်ဒီးနမၤတ့ၢ်လံ, ဘၣ်ဆၣ်ဒီးတၢ်ခူသူၣ်အိၣ်လၢနပူၤ နတၢ်ပာ်သးတဘၣ်ဘၣ်, နမၤခီဖျိလၢမဲာ်နါလီၢ်လၤမ့ၢ်ဂ့ၤဧါ, လၢကျိၣ်လၢစ့မ့ၢ်ဂ့ၤဧါနီၤ, အဝဲဒၣ်တမ့ၢ်လၢကစၢ်ယွၤအဂီၢ်, နတမၤတၢ်လၢကစၢ်ယွၤအဂီၢ် နီၢ်နီၢ်ကီၢ်ကီၢ်ဘၣ်, ဒီးအဝဲဟဲက့ၤလီၤအုၣ်သး ဒီးအဝဲဒိးန့ၢ်ဘၣ်က့ၤတၢ်ခွဲးတၢ်ယာ်, အဃိန့ၣ် ပတၢ်ပာ်သးန့ၣ် အရ့ဒိၣ်, အရ့ဒိၣ်ရၣ်, ကွၢ်ပဖးသကိးဖဲလံာ်ယိၤဟၣ်ခိၣ် 14 ဆၢဖိ 1 တုၤလၢ 3, ယိၤဟၣ် 14 ဆၢဖိ 1 တုၤလၢ 3, ယ့ၣ်ၡူးစံးဘၣ်အဝဲသ့ၣ်, တဘၣ်သူၣ်ကိၢ်သးဂီၤဒီး သးဘၣ်တံာ်တာ်တဂ့ၤ. ဆိၣ်ဂ့ၤနာ်က့ၤကစၢ်ယွၤ, ဒီးဆိၣ်ဂ့ၤနာ်က့ၤယၤစ့ၢ်ကီးတက့ၢ်. လၢယပၢ်အဟံၣ်ပူၤန့ၣ် ဒၢးအိၣ်ဝဲအါဖျၢၣ်လီၤ. ယကလဲၤကတဲာ်ကတီၤတၢ်လီၢ်လၢသုဂီၢ်လီၤ. တၢ်အံၤမ့တမ့ၢ်ဘၣ်န့ၣ် ယတစံးဘၣ်တဲဘၣ်သုဘၣ်. ယကလဲၤကတဲာ်ကတီၤတၢ်လီၢ်လၢသုဂီၢ်ဝံၤအလီၢ်ခံ, ယကဟဲက့ၤကဒါက့ၤဒီး က့ၤကိးသုဆူယအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးသုဝဲအဂီၢ်လီၤ. အန့ၣ်န့ၣ် ကစၢ်ယ့ၣ်ၡူးခရံာ်တၢ်အၢၣ်လီၤအီၤလီၤ. အၢၣ်လီၤဝဲနီၤ တၢ်သၢခါတခါနီၤ တၢတခါန့ၣ် ပကတၢ်မူလီၤထူလီၤယိာ်, ပကက့ၤအိၣ်မူလီၤထူလီၤယိာ်ဘၣ်ဒီးလၢဟီၣ်ခိၣ်ချၢဝံၤလီၢ်ခံနီၤ, တၢ, ခံန့ၣ် ပကဒိးန့ၢ်ဘၣ်မိၢ်ပှၢ်လၢအသီ, နီၢ်ခိလၢအသီ, သၢန့ၣ်န့ၣ် ပကဒိးန့ၢ်ဘၣ်ဒၢး, ကက့ၤကတီၤဖးန့ၢ်ဝဲဒၢး. လံာ်လီၣ်ဖျါခိၣ် 21 ဆၢဖိ 1 တုၤလၢ 7, တၢ်န့ၣ်ဝံၤအလီၢ်ခံ ယထံၣ်မူခိၣ်အသီဒီးဟီၣ်ခိၣ်အသီလီၤ. မူခိၣ်လၢအခီၣ်ထံး ဒီးဟီၣ်ခိၣ်လၢအခီၣ်ထံးဟါမၢ်ကွံာ်ဝဲ, ဒီးပီၣ်လဲၣ်ဟါမၢ်ကွံာ်ဝဲဒၣ်လီၤ. ဒီးယထံၣ်ဝ့ၢ်စီဆှံ ဝ့ၢ်ယရူၤၡလ့ၣ်အသီတဖျၢၣ် ဟဲလီၤလၢမူခိၣ်လၢကစၢ်ယွၤအအိၣ်, ဘၣ်တၢ်ကတဲာ်ကတီၤအီၤ, ဒီးအိၣ်ကတဲာ်ကတီၤပာ်အသး, ဒ်တလးမူးပိာ်မုၣ်တဂၤ ဘၣ်တၢ်ဒုးကူဒုးသိးပာ်အီၤလၢ အကသဂၢၢ်အဝၤအဂီၢ်အသိးန့ၣ်လီၤ. ယနၢ်ဟူတၢ်ကလုၢ်ဖးဒိၣ်ကတိၤလီၤတၢ်လၢလီၢ်ပစိာ်ဒီးစံး, ခဲကနံၣ်အံၤ ကစၢ်ယွၤအဟံၣ်အိၣ်ဝဲလၢတၢ်လီၢ်တပူၤဃီ, ဒီးပှၤဟီၣ်ခိၣ်ဖိလီၤ. အဝဲဒၣ်ကအိၣ်ကဆိးဒီးအဝဲသ့ၣ်, ဒီးအဝဲသ့ၣ်ကမ့ၢ်အဝဲဒၣ်အပှၤဂီၢ်မုၢ်လီၤ. Sorry. အဝဲဒၣ်ကအိၣ်ကဆိးအဝဲသ့ၣ် ဒီးအဝဲသ့ၣ်ကမ့ၢ်ပှၤဂီၢ်မုၢ်လီၤနီၤ. ကစၢ်ယွၤအနီၢ်ကစၢ်ဒၣ်ဝဲကအိၣ်တပူၤဃီဒီးအဝဲသ့ၣ်, ဒီးအဝဲဒၣ်ကမ့ၢ်အဝဲသ့ၣ်ကစၢ်ယွၤလီၤ. အဝဲဒၣ်ကထွါကွံာ်မဲာ်ထံခဲလၢာ်လၢအဝဲသ့ၣ်အမဲာ်ချံအပူၤလီၤ. တၢ်သံတအိၣ်လၢၤဘၣ်. တၢ်သူၣ်အုးသးအုးမ့ၢ်ဂ့ၤ, တၢ်ဟီၣ်တၢ်ယၢၤမ့ၢ်ဂ့ၤ, တၢ်ဆူးတၢ်ဆါမ့ၢ်ဂ့ၤ, တအိၣ်ဝဲဒၣ်လၢၤဘၣ်. တၢ်အလီၢ်လံၤတဖၣ်လဲၤပူၤကွံာ်ဝဲဒၣ်လံ. အန့ၣ်ဝံၤအလီၢ်ခံ ပှၤတဂၤလၢအဆ့ၣ်နီၤလၢလီၢ်ပစိာ်အဖီခိၣ်စံးဝဲ, ဒီးခဲကနံၣ်အံၤ ယမၤတၢ်အသီခဲလၢာ်လီၤ. အဝဲဒၣ်စံးဘၣ်စ့ၢ်ကီးယၤ, ကွဲးတၢ်အံၤတက့ၢ်. အဂ့ၢ်ဒ်အံၤ, တၢ်စံးတၢ်ကတိၤတဖၣ်အံၤ မ့ၢ်ဝဲတီဝဲ ဒီးတၢ်နာ်န့ၢ်အီၤသ့ဝဲဒၣ်လီၤ. ဒီးအဝဲဒၣ်စံးဝဲ, တၢ်မၤအသးဝံၤလံ. ယမ့ၢ်ကးဒိးဒီးဟးကတၢၢ်, တၢ်အခီၣ်ထံးဒီးတၢ်ကတၢၢ်လီၤ. ဆူပှၤတဂၤလၢ်လၢ်လၢတၢ်သူအသးလၢထံန့ၣ် ယကဟ့ၣ်အီၤအခွဲးအယာ်လၢအကအီထံဖဲတၢ်မူအထံထီၣ်ပၢၢ် တအိၣ်ဒီးတၢ်ဟ့ၣ်ဘၣ်အပှ့ၤအကလံၤန့ၣ်ဘၣ်လီၤ. ပှၤတဂၤလၢ်လၢ်လၢအဒိးန့ၢ် တၢ်မၤနၢၤန့ၣ် ကဒိးန့ၢ်ဘၣ်တၢ်တမံၤအံၤလၢယအိၣ်လီၤ. ယကမ့ၢ်အဝဲဒၣ်အကစၢ်ယွၤ ဒီးအဝဲဒၣ်ကမ့ၢ်ယဖိခွါလီၤ. မူခိၣ်အသီ ဟီၣ်ခိၣ်အသီ, ကစၢ်ယ့ၣ်ၡူးခရံာ် ကဟဲက့ၤဆီလီၤဘီမုၢ်လၢဟီၣ်ခိၣ်ချၢအံၤ, ကဟဲက့ၤဆီလီၤဖဲ, ဒီးဆၢထီၣ်ဖဲန့ၣ်ဘျီဒုန့ၣ်န့ၣ် တၢ်သူၣ်အုးသးအုးတအိၣ်လၢၤဘၣ်, တၢ်မၤသံမၤဝီ တၢ်ဒုးတၢ်ယၤ တၢ်ကအုကစွါတၢ်တအိၣ်နီတမံၤလၢၤဘၣ်. ကစၢ်ယွၤကဆှါက့ၤပမဲာ်ထံ, တၢ်ဟီၣ်တၢ်ယၢၤတအိၣ်လၢၤဘၣ်. တလိၣ်လၢဘၣ်က့ၤဆၢထၢၣ်ဂီၤခီလဲၤ, အဝဲဒၣ်လဲၤဖံးလဲၤမၤ 8 နၣ်ရံၣ်တုၤလၢ 4 နၣ်ရံၣ်လၢၤဘၣ်. အဝဲဒၣ် ပကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်န့ၣ်ဂ့ၤန့ၣ်ဘၣ် ပကလဲၤဟးအိၣ်သကိးလိာ်သး, ဘၣ်သ့ၣ်သ့ၣ် နဒၢးကအိၣ်ဘူးဒီးယၤ, လၢဒုဒီး ဘၣ်သ့ၣ်သ့ၣ် ဂီၤခီယကလဲၤဃီၤလၢနဒၢး, နမၤမတၤလဲၣ်, ပဟဲကၠီၤတၢ်သးဝံၣ်အီၤ, ပဟဲသးဝံၣ်လိဆိသးအံၤ ပခဲကပကလဲၤ အဝဲဒၣ်လၢ ကစၢ်ယ့ၣ်ၡူးခရံာ်မဲာ်ညါ ပကလဲၤသးဝံၣ်ပျးအီၤတၢ် ပကလဲၤစံးထီၣ်ပတြၢၤအမံၤ, ပကဟးအိၣ်သကိးလိာ်သး ပက ခီပညီ တၢ်ဘၣ်ထီၣ်ထီၣ်လီၤလီၤ ဘၣ်ကိၢ်ဘၣ်ဂီၤဒ်သိးဟီၣ်ခိၣ်ချၢ တၢ်အိၣ်သးခဲခဲအံၤတအိၣ်လၢၤဘၣ်. ကအိၣ်ထဲတၢ်အိၣ်ဘှံးလီၤ, တၢ်အိၣ်ဘှံးအိၣ်သါ 2 တံၤမသ့း ခိၣ် 4 ဆၢဖိ 6 တုၤလၢ 8 န့ၣ် သရၣ်ပီလူးကွဲးဒၣ်ကအံၤ, မ့မ့ၢ်ယဲတခီ နၣ်ရံၣ်တုၤဃီၤဝဲလၢယကဘၣ်တၢ်လုၢ်ထီၣ်ယၤအဂီၢ်လံ. တၢ်တီၢ်ဒၣ် For I am already being poured out like a drinking offering နီၤ. သရၣ်ပီလူးအဲၣ်ဒိးတဲဝဲဒၣ်လၢ ယလုၢ်ထီၣ်, တၢ်လုၢ်ထီၣ်ယၤခီပညီယဟ့ၣ်လီၤယသး လၢာ်လၢာ်ဆ့ဆ့လံ. တၢ်ဆၢကတီၢ်ဟဲတုၤအိၣ်ယၤလၢယကဘၣ်ပာ်တ့ၢ်တၢ်အိၣ်မူအံၤန့ၣ်လံ. တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ် ယဃ့ၢ်လံ. ယပၢၤဃာ်တၢ်နာ်န့ၢ်လံ, ဒီးခဲကနံၣ်အံၤ တၢ်မၤနၢၤအခိၣ်ဖးလၢ အမ့ၢ်တၢ်မၤဘၣ်လိာ်က့ၤယၤဒီးကစၢ်ယွၤန့ၣ် အိၣ်ခိးပာ်စၢၤယၤလံ. မ့မ့ၢ်ခိၣ်ဖးလၢကစၢ်ပှၤစံၣ်ညီၣ်တီတၢ်တဂၤ ကဟ့ၣ်လီၤယၤလၢမုၢ်နံၤအဝဲန့ၣ်, ဒီးထဲယၤတဂၤဧိၤတမ့ၢ်ဘၣ်. မ့ၢ်ကယဲၢ်ပှၤခဲလၢာ်လၢအအိၣ်ခိးကွၢ်လၢ် အဝဲကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်လီၤ. တမ့ၢ်ထဲသရၣ်ပီလူးအဂီၢ်ဘၣ်နီၤ, ပဝဲဒၣ်ကိးဂၤဒဲးလၢအိၣ်ခိးကွၢ်လၢ် ဝဲဒၣ်မုၢ်နံၤဝဲန့ၣ် လၢကစၢ်ယ့ၣ်ၡူးခရံာ်တၢ်ဟဲက့ၤလီၤ. သရၣ်ပီလူးတဲဒၣ် ယမၤတ့ၢ်လံနီၤ, ယဃ့ၢ်နီၤ, ပှၤကိးဂၤဒဲးန့ၣ် အိၣ်ဒီးတၢ်ဃ့ၢ်ဒၣ်ဝဲနီၤ, တၢ်ဒုးယဒုးယမၤလၢအဂ့ၤကတၢၢ်လံတၢ်ဃ့ၢ်. အဃိန့ၣ် ဖဲပအိၣ်ခိးဒံး ဆၢကတီၢ်ခဲအံၤအခါန့ၣ် နၤနတၢ်ဃ့ၢ် ယၤယတၢ်ဃ့ၢ် ပတပြၢလီၤသးဘၣ်. ပပြၢလီၤဒီးပကစၢ်သးလီၤ. အါစုအါဘျီယထံၣ်လၢ ဖျါလီၤက့ၤသးလၢပှၤပြၢလီၤက့ၤသးဒ်သိးအဝဲ တၢ်မၢဖိလၢတဂၤ, တၢ်အိၣ်ဖှိၣ်လၢတဖု, လၢန့ၣ်တဂၤလၢလီၤဂာ်ဒ်သိးပြၢလီၤသးကဒီး, အဝဲတမ့ၢ်ဒ်န့ၣ်ဘၣ်. ပှၤတဂၤတဂၤအိၣ်ဒီးတၢ်ပြၢဒၣ် အိၣ်ဒီးအတၢ်ဃ့ၢ်ဒၣ်ဝဲလီၤ. နဲနအိၣ်ဒီးနတၢ်ပြၢ ယဲယအိၣ်ဒီးယတၢ်ဃ့ၢ်, နဲနအိၣ်ဒီးနကစၢ်တၢ်ဃ့ၢ်ဒၣ်ဝဲလီၤ. ယဲလၢယသနၢၣ်ဒၣ်ဝဲ နဲလၢနသနၢၣ်ဒၣ်ဝဲ, ယဲယတၢ်ဃ့ၢ်မ့မ့ၢ်လၢ အဝဲဒၣ် ဟဲပာ်လီၤကစၢ်ယွၤကလုၢ်ကထါကဲဒီး အကဲလၢယတၢ်ဃ့ၢ်ဒၣ်ဝဲလီၤ. ယတလိၣ်ဘၣ်လဲၤပြၢဒီးပှၤအဂၤဘၣ်, ပှၤလၢအဂၤလၢတၢ်ကိးထီၣ်လၢအဂၤဒီးအိၣ်ဒၣ်ဝဲ, နဲနတလိၣ်ဘၣ်ဟဲပြၢဒီးယၤဘၣ်, နဲနတၢ်ဃ့ၢ်အိၣ်ဒၣ်ဝဲလီၤ. ဘၣ်သ့ၣ်သ့ၣ် နတၢ်ကိးထီၣ်ကမ့ၢ်လၢနကဲ border မိၢ် border ပၢ်ဒ်သိး ဖိၣ်ဃဲ border, ဖိၣ်ဃဲ border ဖဲန့ၣ် ပှၤဖိၣ်ဃဲဖိသၣ်ကအိၣ်ဖုးအဂၤ 20 30 ဧါ နဲနကဲ border မိၢ် border ပၢ်ဖဲန့ၣ်, ဒီးနတၢ်ဃ့ၢ်န့ၣ် မ့ၢ်ဝဲဒၣ်လၢ ဒုးဒိၣ်ထီၣ်ဖိသၣ်ဝဲအံၤလၢ ကသ့ၣ်ညါကစၢ်ယ့ၣ်ၡူးခရံာ်, ဒုးလဲၢ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်ဘီမုၢ် ခီဖျိလၢ ဖိသၣ်ဝဲအံၤဒုးဒိၣ်ထီၣ်လၢတၢ်သ့ၣ်ညါယွၤ တၢ်အဲၣ်ယွၤ တၢ်ပျံၤယွၤ, နဲနတၢ်ဃ့ၢ်ကမ့ၢ်ဘၣ်ဖုးတၢ်တခါန့ၣ်, မ့မ့ၢ်တၢ်တခါန့ၣ်ဒီး နတၢ်ဃ့ၢ်ဒၣ်ဖဲဖဲန့ၣ်လီၤ. ယဲန့ၣ်တလဲၤပြၢဒီးနၤဘၣ်, နဲန့ၣ်တဟဲပြၢဒီးယၤဘၣ်. နကစၢ်တၢ်ဃ့ၢ်ဒၣ်ဝဲ နပြၢဒီးနကစၢ်တၢ်ဃ့ၢ်ဒၣ်ဝဲ, ယဲ ယကစၢ်တၢ်ဃ့ၢ်ဒၣ်ဝဲလီၤ. သရၣ်ပီလူး အဲၣ်ဒိးတဲဝဲဒၣ်ယကန့ၣ်နီၤ, ယတၢ်ဃ့ၢ်န့ၣ် တၢ်ဃ့ၢ်န့ၣ် ယဃ့ၢ်လံ တဲဝဲဒၣ်, ယပၢၤဃာ်တၢ်နာ်လံ, အဃိန့ၣ် တဘၣ်ပာ်တီၢ်တၢ်နာ်ဘၣ်, တၢ်နာ်တခါအံၤန့ၣ် ဟံးဃာ်အီၤ, ဟံးဃာ်အီၤကျၢၤကျၢၤ, တုၤလၢ အဝဲဒၣ်နအိၣ်မူလၢဟီၣ်ခိၣ်ချၢအံၤဝံၤ, ယထံၣ်လၢ တၢ်ဘၢတီၤပှၤပာ်တီၢ်တၢ်နာ်ဒီဒူၣ်, လီၤဆီဒၣ်တၢ်ပှၤဟဲတုၤလၢကီၢ်ချၢ, အိၣ်လၢဒဲကဝီၤခါ ပထံၣ်ပှၤလဲၤသရိာ် လဲၤဘူၣ်ထီၣ်ဘါယွၤ, ကိးနွံဒဲး ဘၣ်ဆၣ်ဒီး နဆိကမိၣ်လီၤသးအုးဖးဒိၣ်ညါ ပှၤတနီၤန့ၣ် လဲၤတ့ၢ်ယၤဒီးကစၢ်ယွၤ ပှဲၤထီၣ်နံၣ် 30 40 လံ, နခဲခဲနတထံၣ်လၢၤဘၣ်နီၤ, လဲၤဖဲဖဲလဲၣ် ပတထံၣ်လၢၤဘၣ်, လီၤမၢ်ဖးယံာ်တနီၤအကျါနီၤ, ပာ်တီၢ်က့ၤတၢ်နာ်နီၤ, အဃိန့ၣ် ပှၤဂၤတၢ်နာ်နီၤ, နမ့ၢ်ကဲပှၤကန့ၣ်တကလုာ်န့ၣ် ဒီးနနၢ်ဟူတၢ်ကစီၣ်တဟါညါအံၤန့ၣ် ယဟ့ၣ်ဂံၢ်ဟ့ၣ်ဘါနၤလၢတၢ်ဆၢကတီၢ်တစဲးခံဘၣ်, ထီဘိ ကစၢ်ယွၤခိးကွၢ်လၢ်လၢ နကဟဲက့ၤဃီၤလၢအခီၣ်ထံး နကဟဲက့ၤကဒါက့ၤ, ဒီးအဝဲဒၣ် ကစၢ်ယွၤဘၣ်သးလၢ နကတမ့ၢ်ထဲက့ၤထီၣ် အိၣ်ဘၣ်လၢမူခိၣ်ဒီးအိၣ်မူလီၤထူလီၤယိာ်တခါဘၣ်, ဘၣ်ဆၣ်ဒီး န့ၢ်ဃုာ်ဒီးခိၣ်ဖးအါအါဂီၢ်ဂီၢ်, ဒီးဟံၣ်ဒၢးလၢ ကစၢ်ယွၤအဲၣ်ဒိးကတီၤပာ်နၤဒၢးလၢအဒိၣ် ဒီးခိၣ်ဖးအါအါဂီၢ်ဂီၢ်အဃိန့ၣ်န့ၣ် ဟဲက့ၤနုာ်လီၤခိၣ်ခံကဒါအံၤလၢနတၢ်ဃ့နီၤ, လၢပူၤကွံာ်န့ၣ် ကျဲတဘိလၢကစၢ်ယွၤဒါလီၤန့ၢ်နၤန့ၣ်န့ၣ် နလဲၤတ့ၢ်လံ, ဘၣ်ဆၣ်ဒီး နဟးထီၣ်လၢကျဲချၢ 2 နံၣ် 3 နံၣ် နၤအံၤတစဲးခံလၢနဂီၢ်ဒံးဘၣ်နီၤ, ကစၢ်ယွၤတၢ်ကိးထီၣ်နၤတနံၤညါအံၤ ဖဲနနၢ်ဟူတၢ်ကစီၣ်ခဲခဲအံၤန့ၣ် ဟဲက့ၤနုာ်လီၤဒၣ်အံၤလၢ နတၢ်ဃ့ဝဲန့ၣ် ဒီးစးထီၣ်လဲၤလီၤဆူညါနီၤ, တဘၣ်က့ၤခိၣ်ခံလၢလီၢ်ခံဘၣ်, တဘၣ်ဟးထီၣ်လၢကျဲချၢကျဲကပၤဘၣ်, ကွၢ်လိၤလိၤလၢနတၢ်ဃ့လီၤ, တဘၣ်ပျဲဝဲဒၣ်နခိၣ်နဃၢၤ ဟဲထုးဃၢလီၤနဟဲမၤတံာ်တာ်နၤဘၣ်နီၤ, အါစုအါဘျီပတၢ်ဃ့န့ၣ်န့ၣ် ပလဲၤလၢပတၢ်ဃ့ပကျဲတဘိန့ၣ် ပလဲၤလိၤလိၤလံနာ်က့ တၢ်ဟဲမၤတံာ်တာ်နၤအိၣ်နီၤ, မုၣ်ကီၤလံၢ်န့ၣ် အဲၣ်ဒိးထုးဃၢနၤ, ပတုာ်နၤမ့ၢ်တန့ၢ်ဘၣ်နာ်က့န့ၣ် အဲၣ်ဒိးထုးဃၢနၤ, အဲၣ်ဒိးမၤလၢာ်ဂီၤနတၢ်ဆၢကတီၢ်ဒ်သိး နတန့ၢ်ခိၣ်ဖးအါအါဘၣ်နီၤ, တဘျီခီနလဲၤနတၢ်ဃ့လိၤလိၤလံ နတၢ်ကပိာ်ကပၤအိၣ် ဟဲမၤတံာ်တာ်နၤဘၣ်သ့ၣ်သ့ၣ် မုၣ်ကီၤလံၢ်သူဝဲဒၣ်ပှၤကိာ်ပူၤ ဟဲကတိၤဆဲးခွဲးနၤဒ်သိးလၢနဂံၢ်နဘါကစၢ်လီၤ, ဒ်သိးလၢ နကဟ့ၣ်ဆူနီၤ, အဝဲဒၣ်တၢ်တစဲးတမှဲၤမတၤဒ်န့ၣ်နီၤ, တၢ်သဘံၣ်သဘုၣ် တၢ်ပှၤတဲအီၤနဂ့ၢ် ပှၤထံၣ်တလီၤနၤ ပှၤကတိၤဆံးနၤ ပှၤပာ်တီၢ်နၤ, ပှၤမၤသကိးတၢ်ဒီးနၤ နံၣ် 20 လံ လၢပှၤပာ်တီၢ်နၤ, ဘၣ်ဆၣ်ဒီးနတၢ်ဃ့န့ၣ် နတၢ်ဃ့လီၤ, တဘၣ်ပျဲတၢ်ကပိာ်ကပၤဒ်အံၤထုးကၢ်လီၤ နဂံၢ်ထုးကဘှၢလီၤနၤဘၣ်. နသ့ၣ်ညါလီၤတံၢ်လီၤဆဲးလၢနတၢ်ဃ့မ့မ့ၢ်တၢ်ခါအံၤဒီးတၢ်တခါအံၤ, နတၢ်ဃ့မ့မ့ၢ်လၢ နသိၣ်လိပှၤဖိသၣ်လၢအိၣ်ဘှံးနံၤကၠိ နမၤလၢဂ့ၤကတၢၢ် နတၢ်ဃ့ဂၤန့ၣ်လီၤ. တဘၣ်ပျဲပှၤထုးဃၢနၤ ထုးကဘှၢလီၤနၤ မၤဟးဂီၤနသူၣ်နသးနီတဂၤဘၣ်. နမၤလိၤလိၤတၢ်တခါန့ၣ် နမ့ၢ်ကဲပှၤဂၤလၢလဲၤဒ့တၢ်လၢသရိာ်ကိးနွံဒဲး နမၤအီၤလိၤလိၤ, နမၤအီၤလိၤလိၤတၢ်တခါန့ၣ် ဒီး လၢသုးမုၢ်သံၣ်ဘိတပၤန့ၣ် ယနၢ်ပၢၢ်သုဘၣ်မနုၤဃိလဲၣ်, ဘၣ်အိၣ်လၢတၢ်မဲာ်ညါမတၤနီၤ ကမၤတၢ်လၢ ကဟဲလၢသရိာ်တတုၤဘၣ်. ဘၣ်ဆၣ်ဒီး သံကွၢ်ကစၢ်ယွၤ နတၢ်ဃ့န့ၣ်အိၣ်စ့ၢ်ကီးနီၤ, ဘၣ်သ့ၣ်သ့ၣ်နတၢ်ဃ့န့ၣ် ကမ့ၢ် နဆၢထၢၣ်လၢတၢ်မ့ၢ်တၢ်တီ ဒီးန defense နီၤ, နပၢဆှၢဝဲဒၣ်ပှၤလၢဘၣ်တၢ်ဆီၣ်သနံး နအိၣ်ခိးတြီဃာ်ဝဲဒၣ်ပှၤလၢဘၣ်တၢ်ဆီၣ်သနံး နဆၢလၢတၢ်မ့ၢ်တၢ်တီနီၤ. လၢလံာ်စီဆှံပူၤ ပာ်ဖျါလၢကစၢ်ယွၤန့ၣ် မ့ၢ်ဝဲဒၣ် ဖိၣ်ဃဲနီၤ, father of the fatherless, ပှၤလၢအပၢ်တအိၣ်ဘၣ်အပၢ်, အဝဲကိးလီၤသးလၢဖိၣ်ဃဲအပၢ်, အဝဲသူၣ်အိၣ်သးအိၣ်ဖိၣ်ဃဲမုၣ်ကမဲ ဒီးပှၤလၢဘၣ်တၢ်ဆီၣ်သနံး. အဃိန့ၣ် လၢနခါလီၤနုာ်လီၤနခီၣ်ဖဲဖဲန့ၣ် နဆၢထၢၣ်လၢတၢ်မ့ၢ်တၢ်တီ ဒီးန defense နတြီဆၢဝဲဒၣ် တၢ်လၢကဟဲမၤဘၣ်ဒိဝဲဒၣ် ဖိၣ်ဃဲမုၣ်ကမဲ ပှၤလၢဘၣ်တၢ်ဆီၣ်သနံး, ပှၤဖှီၣ်ဖိယာ်ဖိလၢဘၣ်တၢ်ဆီၣ်သနံး နတြီဆၢအီၤ နဆၢလၢတၢ်မ့ၢ်တၢ်တီ, ဘၣ်ဆၣ်ဒီး နတတြီဆၢလၢနကစၢ်ဂံၢ်ဘါဘၣ်, နလိၣ်ဘၣ်ကစၢ်ယွၤအဂံၢ်ဘါ, နကတိၤတၢ်ဒီးကစၢ်ယွၤ ဃ့လၢကစၢ်ယွၤအဂံၢ်အဘါကလဲၤတၢ်ဒီးနၤ, တမ့ၢ်လၢနလဲၤနတၢ်ဂံၢ်ဘါဘၣ်, ဃ့လၢကစၢ်ယွၤ တၢ်ကူၣ်ဘၣ်ကူၣ်သ့ကလဲၤတၢ်ဒီးနၤ. သံကွၢ်ကစၢ်ယွၤတနံၤတနံၤန့ၣ် နကဘၣ်လဲၤဖဲဖဲလဲၣ်, နကဘၣ်ဆၢတဲာ်ကလဲၣ်, နကဘၣ်ခါထီၣ်နခီၣ်ဖဲဖဲလဲၣ်. အဃိန့ၣ် ပဝဲဒၣ်တဂၤတဂၤအိၣ်ဒီးပကစၢ်တၢ်ဃ့ဒၣ်ဝဲ, အဃိန့ၣ်န့ၣ် တဘၣ်ပြၢလီၤသးဘၣ်, ဒီးပၢၤဃာ်ဝဲဒၣ်ပတၢ်နာ်, ပၢၤဃာ်ပတၢ်နာ်တုၤလၢကတၢၢ် ဘျီဒုး တၢ်မၤနၢၤခိၣ်ဖးလၢအမ့ၢ် တၢ်မၤနၢၤခိၣ်ဖး ပကဒိးန့ၢ်ဘၣ်အံၤ. အဃိန့ၣ် ကစၢ်ယ့ၣ်ၡူးခရံာ်တၢ်အၢၣ်လီၤပှၤ သၢထံၣ်, တၢထံၣ်န့ၣ် တၢ်မူလီၤထူလီၤယိာ်, ခံထံၣ်န့ၣ် ပကဒိးန့ၢ်ဘၣ်မိၢ်ပှၢ်နီၢ်ခိလၢအသီ, ဒီးသၢထံၣ်တထံၣ်န့ၣ်န့ၣ် အဝဲဒၣ် ပကဒိးန့ၢ်ဘၣ်ဒၢး, ဒၢးလၢအဟးဂီၤတသ့ဘၣ်, ဒၢးလၢအလီၤပှီၢ်တသ့ဘၣ်, တလိၣ်ဆီတလဲအခိၣ်ဒုးနီတဘျီလၢၤဘၣ်. ပကဒိးန့ၢ်ဘၣ်ဒၢးဒီးခိၣ်ဖး, တၢ်ဝဲန့ၣ်န့ၣ် သၢခါလၢကစၢ်ယ့ၣ်ၡူးခရံာ်အၢၣ်လီၤပှၤ, နနာ်ဂ့ၤ နတနာ်ဂ့ၤ ဘၣ်ဆၣ်ဒီး အကကဲထီၣ်လီၤတံၢ်လီၤ, အကကဲထီၣ်သးလီၤတံၢ်လီၤဆဲးလီၤ. အဃိန့ၣ် ဝဲပကဲဝဲဒၣ် ကယဲၢ်ပှၤလၢစူၢ်နာ်ကစၢ်ယ့ၣ်ၡူးခရံာ်န့ၣ်န့ၣ် ပတပျံၤတၢ်သံဘၣ်. ဘၣ်မနုၤဃိလဲၣ် ပသ့ၣ်ညါလၢ ဒီးပနာ်လၢကစၢ်ယ့ၣ်ၡူးခရံာ်တၢ်အၢၣ်လီၤခါန့ၣ် အိၣ်ခီလီၤဘၣ်စၢၤပခိၣ်လံ. အဃိန့ၣ်န့ၣ် ယဟ့ၣ်ဂံၢ်ဟ့ၣ်ဘါနၤလၢ ကစၢ်ယ့ၣ်ၡူးခရံာ်တၢ်အၢၣ်လီၤသၢမံၤန့ၣ် လီၤတံၢ်လံ, ကကဲထီၣ်သးလီၤ. အဃိန့ၣ်န့ၣ် နဟံၣ်ဖိဃီဖိလၢအပူၤကွံာ်လၢလဲၤပူၤကွံာ်လၢစူၢ်နာ်ခရံာ်မ့ၢ်အိၣ်န့ၣ်တဘၣ်နီတမံၤဘၣ်. မုၢ်တနံၤပကထံၣ်လီၤက့ၤသး, ပကထံၣ်လီၤက့ၤသး, ဒီးပတထံၣ်လီၤသးလၢတၢ်လီၢ်ကကါအံၤလၢၤဘၣ်. ကဲတၢ်လီၢ်လၢ အန့ၣ် တၢ်ဆူးတၢ်ဆါတအိၣ်လၢၤဘၣ်, တၢ်ကီတၢ်ခဲတအိၣ်လၢၤဘၣ်, တၢ်ဖှီၣ်တၢ်ယာ်တအိၣ်လၢၤဘၣ်, တၢ်ဆူးတၢ်ဆါတအိၣ်လၢၤဘၣ်, တၢ်မဲာ်ထံမဲာ်နိတအိၣ်လၢၤဘၣ်. ပကက့ၤထံၣ်ဖှိၣ်လီၤက့ၤသးဖဲဖဲန့ၣ်, ဒီးပပှဲၤဒီးတၢ်မုၢ်လၢ်လၢကစၢ်ယ့ၣ်ၡူးခရံာ်ဟ့ၣ်လီၤတ့ၢ်ပှၤ သၢမံၤလၢပဖးအံၤ. အဃိန့ၣ် ဒုးသ့ၣ်ညါဟ့ၣ်ဂံၢ်ဟ့ၣ်ဘါနသမူသကိး နဟံၣ်ဖိဃီဖိ လၢနသနၢၣ်ဒၣ်ဝဲတၢ်လၢနနၢ်ဟူတဂီၤညါအံၤ ဘၣ်သ့ၣ်သ့ၣ်နကလဲၤဟးအိၣ်သကိး ပှၤလၢတၢ်ဆါဟံၣ်ကအိၣ်ဘၣ်ဖုးနပုၢ်နဝဲၢ် ဒုးသ့ၣ်ညါအီၤ ကစၢ်ယ့ၣ်ၡူးတၢ်အၢၣ်လီၤအီလီၤသၢတီၤအံၤ. အမ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်ဒံးဘၣ်န့ၣ်န့ၣ် အဝဲ ဒုးသ့ၣ်ညါအီၤ နီတစဲးခံဒံးဘၣ်, တူၢ်လိာ်ကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤအီၤ, ဒီးအလဲၤ ဘျၢထံမ့ၢ်တတုၤဘၣ် အိၣ်လၢတၢ်ဆါဟံၣ်ပူၤ နာ်က့အီၤဒီး မၢဘါထုကဖၣ်ပိာ်နခံ, ဃ့ဘါထုကဖၣ်လၢ ကစၢ်ယ့ၣ်ၡူးခရံာ် ယနာ်လၢ အဝဲဒၣ် ယအၢၣ်လီၤယမ့ၢ်ပှၤတၢ်ဒဲးဘးဖိ, ဒီးယနာ်လၢနမ့ၢ်ပှၤလၢဟဲက့ၤအုၣ်ခီၣ်က့ၤ ယအၢၣ်လီၤတူၢ်လိာ်ဒီးယနာ်လၢနမ့ၢ်ပှၤလၢဟဲအုၣ်က့ၤခီၣ်က့ၤယၤ ဟဲတူၢ်ယတၢ်ဒဲးဘးလၢယလီၢ်, ဒီးယအၢၣ်လီၤတူၢ်လိာ်လၢနမ့ၢ်ယကစၢ်, ယကပိာ်ထီၣ်ယၤနခံ, ယအိးထီၣ်ယသးလၢနကဟဲနုာ်လီၤလၢယသးပူၤ, ဒီးယကပိာ်ထီၣ်ယၤနခံ, ဒီးယကဒိကနၣ်နၤ, ယကဖးလံာ်စီဆှံ, ယကဃုသ့ၣ်ညါတၢ်လၢနမၤလိာ်ယၤ, ဒီးယစံးဘျုးနၤလၢ နတၢ်သးကညီၤ နတၢ်အဲၣ်, ဒီးနတၢ်အုၣ်က့ၤခီၣ်က့ၤယၤ, ဒီးနကဲထီၣ်ယကစၢ်လံဒီးယပိာ်နခံ, တၢ်ထုကဖၣ် confess, နဘၣ်ကတိၤထီၣ်လၢနကိာ်ပူၤ တၢ်ဝဲန့ၣ်, နပံးနကိာ်ပူၤ နပာ်လၢနသးပူၤတသ့ဘၣ်. အလီၢ်ဒ်သိးလီၤယမါ ပတဲအဒိ ယအဲၣ်အီၤ, ဘၣ်ဆၣ်ဒီး ယမ့ၢ်တအါထီၣ်ယကိာ်ပူၤဘၣ်န့ၣ် ယတဖျီဘၣ်သးဒီးအီၤဘၣ်. နဘၣ်တဲထီၣ်အဝဲန့ၣ် အဝဲဒၣ်အကပလၢၢ်ဘၣ်က့ၤလၢနသးအိၣ်န့ၣ် နတတဲထီၣ်နီတဘျီဒီး အဝဲန့ၣ်ဆၢနၢ်ဟူဝဲလၢအနၢ်ပူၤ. ကစၢ်ယ့ၣ်ၡူးခရံာ်တမံၤဃီ နပာ်လီၤနသးပူၤယါန့ၣ်တသ့ဘၣ်. နဘၣ်အကဲဒၣ်နၤဒီးကစၢ်ယ့ၣ်ၡူးခရံာ်လီၤ. နအါထီၣ်နကိာ်ပူၤ ကစၢ်ယ့ၣ်ၡူးခရံာ် ယအၢၣ်လီၤလၢ နမ့ၢ်ယကစၢ် ယအၢၣ်လီၤဒီးယနာ်ဒီးယတူၢ်လိာ်လၢနမ့ၢ်ပှၤအုၣ်က့ၤခီၣ်က့ၤယၤ နကဘၣ်ကတိၤထီၣ်လၢနကစၢ်ကိာ်ပူၤ ကန့ၣ်, နဘၣ်ကတိၤထီၣ်လၢနကိာ်ပူၤကန့ၣ် နပာ်လၢနသးပူၤကန့ၣ်တန့ၢ်ဘၣ်. အဃိန့ၣ် တဂီၤညါအံၤ ပကတဲပာ်ပှဲၤပှဲၤ, ပကတဲပာ်ပှဲၤပှဲၤလီၤ. အဝဲကစၢ်ယ့ၣ်ၡူးခရံာ်တၢ်အၢၣ်လီၤသၢထံၣ် ဒီးယနာ်လၢကဲထီၣ်တၢ်ဂံၢ်တၢ်ဘါလၢပဝဲဒၣ်ကိးဂၤဒဲးအဂီၢ်, ဒီးသုတၢ်ဆၢကတီၢ်အိၣ်ဒံးခါန့ၣ်န့ၣ် ကွဲမုာ်သုဖိဃီဖိ သုသမူသကိးအါအါလၢကဟဲစူၢ်နာ်ကစၢ်ယ့ၣ်ၡူးခရံာ် တဲပာ်ပှဲၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.